ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤ ကမ့ၢ်ဝဲဒၣ် လါ September 7 သီ 2024 န့ၣ်လီၤ. ဒီးတၢ်ဂ့ၢ်လၢပအဲၣ်ဒိးဒုးသ့ၣ်ညါက့ၤ ပထံဖိကီၢ်ဖိကမျၢၢ်လၢတၢ်အိၣ်သးလၢကဲထီၣ်သးလၢမုၢ်မဆါတနံၤညါအံၤ ဒီးပပှၤကလုာ်ကညီဖိအကျါ ဘၣ်ဃးထံရူၢ်ကီၢ်သဲးအတၢ်လဲၤန့ၣ်လီၤ. ဒီး အဲၣ်ဒိးတဲစ့ၢ်ကီး တၢ် ပပှၤကလုာ်ကညီသူၣ်ဘီၣ်သးစၢ် လၢထံချၢကီၢ်ချၢသ့ၣ်တဖၣ် ဒီးကျဲလၢပကဘၣ်လဲၤဆူပထံသဘျ့ကီၢ်သဘျ့ခဲအံၤန့ၣ်ဒီး တၢ်လၢပဂဲၤလိာ်အီၤဒီးပတၢ်အိၣ်ဖျါထီၣ်ပတီၢ်ထဲလဲၣ်အိၣ်ဒၣ်လၢယဟဲက့ၤ ယကတဲဝဲဒၣ်ဝဲန့ၣ် မိၢ်ပၢ်ဖံဖုအါဂၤ မံမီၢ်တ့ၢ်ဝဲဒၣ်ကီၢ်သူလ့ၤဒီးဂဲၤလိာ်တ့ၢ်ဝဲ ဒီး လၢတၢ်အိၣ်တၢ်ယၢၤတၢ်တအိၣ်တယၢၤအပူၤန့ၣ် ကျဲးစၢးတ့ၢ်ဝဲဒၣ် လၢာ်ဆၢလၢာ်ကတီၢ်န့ၣ်လီၤ. အဃိန့ၣ်ဒီး တဟါညါအံၤဒ် တချုးလၢပလဲၤပတဲသကိးဝဲဒၣ်တၢ်ဂ့ၢ်အံၤ အံၤဒ်ဘၣ်န့ၣ်ဒီး ပကတၢ်ကစီၣ်ဒ်ကအိၣ်ဝဲဒၣ်တခါခံခါ ဒီးပကလဲၤဆူတၢ်တဲသကိး တၢ်ကစီၣ်ဒ်မ့ၢ်တၢ်ကစီၣ်လီၤ တၢ်ကဲထီၣ်သး မ့မ့ၢ်လၢ တၢ်တဲသကိးဒ်ကအိၣ်ဒၣ်လၢ ယတၢ်ထံၣ်နတၢ်ထံၣ်ပတၢ်ထံၣ် ဒီးတမ့ၢ်လၢကဒ်သိးလိာ်သးခဲလၢာ်ဘၣ် အိၣ်ဒၣ်ပကဒုးနၢ်ဟူလိာ်ပသးန့ၣ်လီၤ. အဃိန့ၣ်ဒီးတချုးတၢ်တဲသကိးဒီး ပသးအိၣ်တူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီး အသီတဘျီကဒီးန့ၣ်လီၤ. ဖဲလၢ အပူၤကွံာ်တသီခံသီ, အပူၤကွံာ်သၢသီလွံၢ်သီပနၢ်ဟူဘၣ်လံ, လၢ ပှၤအါဂၤသံကွၢ်ထီၣ်ယၤ, ပဖု နဒါလၢထံၣ်လိာ်သးဒီးပ KNU KNLA ခိၣ်နၢ်မ့ၢ်ဂ့ၤ လၢတၢ်ဘၣ်ဂံာ်ကွံာ်ဝဲဒၣ်လၢသုးက့လွံၢ် ဒီးမိၢ်ပၢ်အါဒံအါဂၤ ဃ့ကညးဃ့ဘါထုကဖၣ်ဝဲ, ခီမီဒ်သိးလၢပဖုနဒါန့ၣ်ပှၤအဲၣ်ဘၣ်အီၤက့ၤ, ဒီးဒ်သိးလၢ အတၢ်လဲၤတၢ်က့ၤဝဲန့ၣ် သုတအီၣ်သုတအီနါစိၤတၢ်တဂ့ၤ, သုတအီၣ်ပှၤတၢ်တဂ့ၤ, လၢတၢ်အိၣ်ဖှိၣ်ရိဖှိၣ်ဒ်န့ၣ် ဒီးအဝဲဒၣ်ပှၤတနီၤနီၤဟီန့ၣ်ဒီး အဲၣ်ဒိးသ့ၣ်ညါက့ၤ မ့ၢ်သုးခိၣ်ကျၢၢ်နဒါန့ၣ် လဲၤန့ၣ် အအီၣ်မ့ၤလၢ KNU ကျါ, မ့ၢ်အအီၣ်မ့ၤလၢပယိၤကျါ, ပယီၤကျါ, မ့ၢ်အတၢ်လဲၤတၢ်အိၣ်ဖှိၣ်န့ၣ် အတၢ်ပလီၢ်ဂီၢ်အသးယဲၢ် အိၣ်ဝဲဒၣ်တၢ်ဘံၣ်တၢ်ဘၢက့ၤဧါ, အဝဲပှၤသံကွၢ်တၢ်ယၤအါမး ဒီးတၢ်ဂ့ၢ်သ့ၣ်တဖၣ်အံၤဟီဒီး ယဆိကမိၣ်သးလၢယတအဲၣ်ဒိးတဲဘၣ်, ယဆိကမိၣ်ပှၤလၢအိၣ်ဒီးတၢ်ကစီၣ်မူဒါခိၣ်လၢဘၣ်ထွဲဘၣ်ဃးလိာ်သးဒၣ်ရဲၣ်သ့ၣ်တဖၣ်န့ၣ်ဒီး ကနုာ်လီၤသံကွၢ်ဝဲ မ့တမ့ၢ်ဟီမ့ၢ်ကပာ်ဝဲလၢ် ဒီးပနၢ်ပၢၢ်လၢပသုးခိၣ်ကျၢၢ်နဒါဒီးတအီၣ်ဒၣ်လီၤတံၢ်လီၤဆဲးနီတမံၤဘၣ်, အီၣ်ဒၣ်ထံတပူၤဖိန့ၣ်လီၤ. အဝဲန့ၣ် ပအဲၣ်ဒိးဒုးသ့ၣ်ညါက့ၤထံဖိကီၢ်ဖိကမျၢၢ် တၢ်မ့ၢ်တၢ်တီန့ၣ်လီၤ. အဃိန့ၣ်ဒီး ပှၤအါဂၤဆိကမိၣ်လၢသုးခိၣ်ကျၢၢ်နဒါန့ၣ် ကဘၣ်ဒီးပှၤတၢ်ဘုၣ်အဘၣ်ဒီးမတၤ, နာ်က့ထံတပူၤဒီး အဘၣ်တဘၣ်န့ၣ်မ့ၢ်ဒၣ်ပဒုးသ့ၣ်ညါက့ၤတၢ်လီၤတံၢ်လီၤဆဲးဒီးတအိၣ်ဘၣ်. မ့ၢ်ဝဲဒၣ်လၢပသုးခိၣ်ကျၢၢ်နဒါလဲၤထံၣ်လိာ်သးဒီးတၢ်ခဲလၢာ်ခဲဆ့ဒီး ဒ်တၢ်ဂ့ၢ်တၢ်ကျိၤအိၣ်ဝဲအသိးဒီး လဲၤဝဲဒၣ်ဘၣ်ဘျီးဘၣ်ဒါကစီဒီန့ၣ်လီၤ. တၢ်တဂၤလၢကအိၣ်လၢအလီၢ်ကျဲဒၣ်ဝဲ သုတမၤကမၣ်လိာ်သးတဂ့ၤအဂီၢ်, သုတခးလိာ်သးတဂ့ၤအဂီၢ်န့ၣ်ဒီး အဝဲန့ၣ်မ့ၢ်တၢ်လၢတၢ်လဲၤအိၣ်ဖှိၣ်ကဒါက့ၤ ဒီးပသုးခိၣ်ကျၢၢ်နဒါလဲၤအိၣ်ဖှိၣ်ဝဲန့ၣ်လီၤ. ဒီး တၢ်ဂ့ၢ်ခံခါတခါန့ၣ်ဒီး ပကဟဲက့ၤဒီးပဒုးသ့ၣ်ညါက့ၤ ပထံဖိကီၢ်ဖိကမျၢၢ် လၢဘၣ်ဃးဝဲဒၣ်ဒီး ပ KTLA မ့ၢ် KTL ကီၢ်သူလ့ၤ KTLG ကီၢ်သူလ့ၤ government လၢအိၣ်ထီၣ်ပတြီၢ်ဝဲအံၤန့ၣ်န့ၣ် ပှၤအါဂၤသံကွၢ်က့ၤယၤ ကမျၢၢ်အါဂၤသံကွၢ်က့ၤယၤအါမးန့ၣ်လီၤ. ဒီးယတဲဒ်ယတဲတ့ၢ်တပှၢ်လံ ပ KTL အတၢ်တိာ်တၢ်မုၢ်လၢ်လၢညါအံၤ နမ့ၢ်ကွၢ်ယတၢ်ကစီၣ်လၢအပူၤကွံာ်မ့ၢ် 100 မ့ၢ်ဖဲန့ၣ်အဆၢကတီၢ်န့ၣ် ယတဲတဘျီလံ. ထီဘိန့ၣ်ဒီးပသုးခိၣ်ကျၢၢ်မ့ၢ်ဂ့ၤ ခိၣ်နၢ်သ့ၣ်တဖၣ်တဲဝဲဒၣ်လီၤ. ပတၢ်ဒုးတၢ်ယၤဒီး ပတတဲလၢ NUG ပတတဲလၢ federal ပတတဲလၢ independent ဘၣ်. ဒီးပသ့ၣ်ညါလီၤတံၢ်လီၤ ပပှၤကလုာ်န့ၣ် အလီၤကီဒၣ် independent လီၤ. အဃိန့ၣ်ဒီးပတၢ်ဒုးမ့ၢ်လီၤပှီၢ်ခီမ့ၢ်ဒီး ပအဲၣ်ဒိးတဲ ကီၢ်ပယီၤသုးမုၢ်မ့ၢ်လီၤပှီၢ်ဝဲန့ၣ်ဒီး အိၣ်ဂ့ၤဒၣ်လၢကမျၢၢ်တၢ်ဃုထၢန့ၣ်လီၤ. အဝဲန့ၣ် အါတက့ၢ်ခိၣ်နၢ်တဖၣ် လၢ KTL ခိၣ်နၢ်တဲဝဲဒ်န့ၣ် အဃိဒီးကီၢ်သူလ့ၤပဒိၣ်ခိၣ်နၢ်လၢ အဂဲၤဆၢထၢၣ်တ့ၢ်လံ ဒီး ထံဖိကီၢ်ဖိကမျၢၢ်တနီၤန့ၣ် မ့ၢ်ယတဲရှဲတဲနၢ်ပၢၢ်ဒီးတဲတၢ်အိၣ်သးဒ်သိးလၢ တၢ်န့ၣ်မ့ၢ်အဘၣ်တဘၣ် ဒီးယအဲၣ်ဒိးတဲလၢတၢ်ဝဲန့ၣ်န့ၣ် မ့ၢ်တၢ်လၢအဘၣ်န့ၣ်လီၤ. ဘၣ်ဆၣ်ဒီး ကျဲလၢအဂ့ၤဒိၣ်န့ၢ်ဝဲန့ၣ် ဘၣ်ဒိၣ်န့ၢ်ဝဲန့ၣ် ကြၢးလၢအိၣ်ဝဲဒၣ်န့ၣ်လီၤ. ပမ့ၢ်ဘၣ်ကွၢ်က့ၤန့ၣ်န့ၣ် ပကသူၣ်ထီၣ်ပဟံၣ်ပဃီတဖျၢၣ်န့ၣ်ဒုး မ့ၢ် ပကအိၣ်သ့ၣ်မုၢ်ဝၣ်လၢ် ဆှါထးဟဲလီၤတဲာ်ဘြုၤဘျီဃီတမ့ၢ်ဘၣ်. ပကဘၣ်ထၢန့ၢ်အီၤလၢန့ၣ်ခါလၢန့ၣ်ခါလၢန့ၣ်ခါလီၤ. ဝံၤဒီးပဘၣ်တ့ထီၣ်န့ၣ်လီၤ. အဃိန့ၣ်လၢပကသူၣ်ထီၣ်ကီၢ်သူလ့ၤပူၤဝံၤဒီး ပကခိၣ်လၢတၢ်လၢတၢ်ပှဲၤဒီးပကသူၣ်ထီၣ်ဒ်တမ့ၢ်ဘၣ်. ပကဘၣ်ကးထီၣ်လၢတၢ်ခီၣ်ထံးဒီး တၢ်ကဘၣ်သ့ၣ်ညါလၢပတ့ဟံၣ် ပကတ့ထီၣ်ဟံၣ်လီၤန့ၣ်ဒီး အဝဲန့ၣ်ဘၣ်တၢ်သ့ၣ်ညါပှၤဖးအီၤကဘၣ်. ဒီးပဟံၣ်ဝဲန့ၣ်ကကဲထီၣ်ဒ်န့ၣ်လီၤန့ၣ် အစှၤကတၢၢ်ပဒုးနဲၣ်ပှၤကညီကဘၣ်ဘၣ်. အဃိန့ၣ်ဒီး ပဃ့ကညးဘၣ်က့ၤ ကီၢ်သူလ့ၤသူၣ်ဘီၣ်သးစၢ်ခိၣ်နၢ် ထံဖိကီၢ်ဖိသူၣ်ဘီၣ်သူၣ်က့သးပှၢ်လၢကူၣ်ဘၣ်ကူၣ်သ့မ့ၢ်ဂ့ၤ တကူၣ်ဘၣ်ကူၣ်သ့မ့ၢ်ဂ့ၤ ယအဲၣ်ဒိးတဲလၢ KTL အဝဲန့ၣ်န့ၣ် ကလဲၤဝဲဒၣ်ထံသဘျ့ကီၢ်သဘျ့န့ၣ်လီၤ. ဒီးမ့ၢ်လဲၤလၢထံသဘျ့ကီၢ်သဘျ့အီၤန့ၣ် ယအဲၣ်ဒိးကွဲမုာ်က့ၤသူၣ်ဘီၣ်သးစၢ် ဖိဒံဖိသၣ် သရၣ်သမါသ့ၣ်တဖၣ် ပှၤလၢအသးဆူၣ်သ့ၣ်တဖၣ်န့ၣ် ပကဟဲနုာ်လီၤဒီးပာ်ဖှိၣ်မၤသကိးက့ၤတၢ်, ဒီးပကနုာ်လီၤထံၣ်အိၣ်ဖှိၣ်ဒီးခိၣ်နၢ်လၢကဲထီၣ်တ့ၢ်လံ ပဒိၣ်ပပှၢ်သ့ၣ်တဖၣ် ပကလဲၤမၤပှဲၤစၢၤအဝဲၤကျိၤဝဲၤဒ့ဒ်လဲၣ်, မၤဆူၣ်ထီၣ်အဝဲၤကျိၤဝဲၤဒ့ဒ်လဲၣ်, ဒီးပကဘၣ်မၤဖျါထီၣ်က့ၤတၢ်သ့ၣ်တဖၣ်အံၤန့ၣ်ဒ်လဲၣ်ဝဲန့ၣ်ဒီး ယကွဲမုာ်ဝဲဒၣ် ပှၤကူၣ်သူၣ်ဘီၣ်သးစၢ်ခဲလၢာ်ခဲဆ့ လၢပကနုာ်လီၤပာ်ဖှိၣ်မၤသကိးက့ၤတၢ်ဒ်အံၤန့ၣ်လီၤ. ဘၣ်မနုၤယတဲဒ်န့ၣ်န့ၣ်လဲၣ်, မ့မ့ၢ်လၢ KNU အီၤန့ၣ်ဒီး အဝဲ အတၢ်န့ၣ်တဒ်န့ၣ်ဘၣ်, အဝဲကလဲၤဝဲဒၣ်လၢ federal တၢ်ဖံးသကိးမၤအီၣ်သကိး မံဃုာ်သကိး လဲၤဃုာ်သကိး က့ၤဃုာ်သကိး, ဒီးအဝဲန့ၣ်န့ၣ် တၢ်လွံၢ်မံၤယဲၢ်မံၤ တၢ်နွံခါဃိးခါ တၢ်ခါ 10 20 ကဘၣ်မ့ၢ်က့ၤတၢ်တမံၤဃီ, တၢ်ဆိကမိၣ်တမံၤဃီ, တၢ်လုၢ်တၢ်လၢ်တခါဃီ နီၢ်ယၤတဘ့ၣ်ဃီ အဝဲန့ၣ်န့ၣ် ပမ့ၢ်ဒၣ်ပကရၢမိၢ်ပှၢ် KNU တၢ်ဂ့ၢ်လိာ်. အဃိန့ၣ်ဒီး ဖဲန့ၣ်အီၤဒီး ယတကွဲမုာ်သုဒီး ယတတူၢ်လိာ်မုာ်သုဒီး ယဘၣ်လဲၤပာ်ဖှိၣ်မၤသကိးအီၤန့ၣ်ဒီး ယတယာ်တဘၣ်ဘၣ်. အဃိန့ၣ်အီၤန့ၣ်န့ၣ် အဝဲန့ၣ်အိၣ်ဒီးသုတၢ်ဆိကမိၣ်ဒၣ်ဝဲသုကဆိကမိၣ် နာ်က့အီၤန့ၣ်ဒီး ပကွၢ်က့ၤဒ်သိးလၢပ KTL လၢပဒိၣ်ပပှၢ်အံၤန့ၣ်ဒီး အိၣ်ထီၣ်ဒ်လံ နာ်က့ဒီးတၢ်ဟူးတၢ်ဂဲၤလၢအကလီၤတိၢ်လီၤဆီဒ်တအိၣ်ဘၣ်. ကလီၤတိၢ်လီၤဆီတအိၣ်ဘၣ်အဃိန့ၣ်ဒီး ပဃ့ကညးဘၣ်လၢ KTL ပဒိၣ်ပပှၢ်သ့ၣ်တဖၣ် ပဒိၣ်အယၤယံၤမး တၢ်ဝဲဒ်တမ့ၢ်ပဒိၣ်ပှၤတပာ်ပနီၣ်နီတဂၤဘၣ် နာ်က့ပကစၢ်ဒီးပပာ်ပနီၣ်လီၤလိာ်ပသး ဒီးပပာ်လုၢ်ပာ်ပှ့ၤလိာ်သးလီၤ. အဃိန့ၣ်ဒီး သုကိးလီၤသးပဒိၣ်ဒီးပကိးသုလၢပဒိၣ်န့ၣ်လီၤ. နာ်က့န့ၣ်ဒီး ပဒိၣ်ဒ်ပအိၣ်ကအံၤဒီး ပလဲၤမၤတၢ်လၢ company တန့ၢ်ဂီၢ်တန့ၢ်ဂီၢ်တသ့ဘၣ်. ဒီးပကဲပဒိၣ်ဒီး ပဘၣ်ကဲပှၤကုၢ် လၢထံချၢကီၢ်ချၢယဲဒီး အဝဲန့ၣ်တမ့ၢ်ပဒိၣ်အတၢ်ဖံးတၢ်မၤဘၣ်. ဒီး တၢ်လၢယအဲၣ်ဒိးတဲန့ၣ်န့ၣ် ပကသူၣ်ဘီၣ်သးစၢ်သ့ၣ်တဖၣ် သုထံၣ်လၢပဒိၣ်တဖုန့ၣ် ကြၢးမၤဂ့ၤထီၣ်ဒ်လဲၣ်, မၤဆူၣ်ထီၣ်ဒ်လဲၣ်, မၤဘၣ်ထီၣ်ဒ်လဲၣ်န့ၣ်ဒီး ပကဆဲးဖိလိာ်တဲကျၢၤလိာ်သးဒီး ပကလဲၤထံၣ်လိာ်သးတၢၣ်ပီၣ်တၢၣ်ပီသကိး အဒိဒီးခိၣ်နၢ်သ့ၣ်တဖၣ် ပလဲၤထံၣ်တၢၣ်ပီၣ်သကိး တၢၣ်ပီၣ်တၢၣ်ပီသကိး ပဘၣ်မၤတၢ် ပဝဲသူၣ်ဘီၣ်သးစၢ်မ့ၢ်ဂဲၤဆၢထၢၣ်ဃူဃူဖိးဖိးလၢဟီၣ်ခိၣ်ဒီတဘ့ၣ်ညါ ဒီးဆီၣ်ထွဲပဒိၣ်တဖုအံၤ တၢ်လၢပဘၣ်မၤဒီး ပဒိၣ်တဖုမ့ၢ်တြီဘၣ်ဟီဒီး အဝဲန့ၣ်ဒီး ပဘၣ်မၤဒီးတမံၤဒီး နာ်က့ဒီး ပဂဲၤဆၢထၢၣ်ဃူဃူဒ် ပကဆီၣ်ထွဲဒီး ပကမၤဆူၣ်ထီၣ်စၢၤဝဲကျိၤဝဲၤဒ့ ဒီးအဝဲမ့ၢ်မၤတၢ်တၢ် ကသွံသွံကဖးဖးဒ်သိး ပ KNU မၤဝဲဟီဒီး တၢ်ဆၢကတီၢ်ကလဲၤဒံးဆံးယံာ်ဒီး ပတသ့ၣ်ညါဘၣ်. အဃိန့ၣ်ဒီး ထီဘိခိၣ်နၢ်န့ၣ် ယကတိၤတၢ်ဒီးခိၣ်နၢ်န့ၣ် ယတဲဒီးခီဖျိဒီး ပှၤအါဂၤန့ၣ်ကတိၤနီၤ တၢ်ရ့ဒိၣ်ကတၢၢ်ဒီး ပဘၣ်ဒုးလီၤပှီၢ်သုးမီၤစိရိၤန့ၣ်လီၤ. တၢ်ဝဲခိၣ်နၢ်အါဂၤကတိၤဝဲဒၣ်လၢပ KTL ကတိၤစ့ၢ်ကီး KNU, KNU ပှၤကိးဂၤဒဲးကတိၤဝဲဒၣ်န့ၣ်လီၤ. အနီၢ်ကီၢ်တၢ်ရ့ဒိၣ်န့ၣ်ဒ်တၢ်ဒုးလီၤပှီၢ်သုးမီၤစိရိၤန့ၣ် ပပှၤကညီတၢ်ဃူတၢ်ဖိးလီၤ. နီၢ်ကီၢ်န့ၣ်န့ၣ် ပှၤကညီတၢ်ဃူတၢ်ဖိးအီၤန့ၣ် တအိၣ်ဘၣ် တအိၣ်ဘၣ်မၤတန့ၢ်ဘၣ်အဃိဒီး လဲၤသူၣ်က့ၤလၢတၢ်ရ့ဒိၣ်ကတၢၢ်လၢတၢ်ဒုးလီၤပှီၢ်သုးမီၤစိရိၤ တၢ်ဝဲအံၤတမ့ၢ်တၢ်လၢအဘၣ်ဘၣ်. တၢ်လၢအဘၣ်န့ၣ် ပကဘၣ်ဒုးအိၣ်ထီၣ်တၢ်လၢအတအိၣ်လၢပပှၤကညီအကျါန့ၣ် ပကဘၣ်ဒုးအိၣ်ထီၣ်က့ၤအီၤန့ၣ်လီၤ. တုၤလၢပပှၤကညီအကျါတၢ်လၢအတအိၣ်တဖၣ်မ့ၢ်အိၣ်ထီၣ်န့ၣ်ဒီး သုးမီၤစိရိၤန့ၣ် အကစၢ်ကဟးထီၣ်ဝဲလီၤ. တၢ်တအိၣ်တၢ်တအိၣ်တယၢၤနီတမံၤဘၣ်လၢပပှၤကညီလၢပကသူၣ်ထီၣ်ပဒိၣ်ပပှၢ်ဝဲ ပတမၤဖျါထီၣ်နီတမံၤဘၣ်အဃိဒီး ပကလဲၤဒုးလီၤပှီၢ်လၢသုးမီၤစိရိၤန့ၣ်လီၤ. မ့ၢ်တၢ်ကီခဲဖးဒိၣ်ကတၢၢ်တခါ ထီဘိယတဲတ့ၢ်လံ ဒီးလၢပသ့ၣ်နီၣ်က့ၤလၢပမၤကီၢ်သူလ့ၤမုၢ်နံၤဒီး လီယိာ်လၢဟီၣ်ခိၣ်ဒီဘ့ၣ်အလီယိာ်န့ၣ် ကတဲဘၣ်တ့ၢ်လံ မ့ၢ်ဒၣ်တၢ်ဃူတၢ်ဖိးန့ၣ်လီၤ. အဃိဒီးပပှၤကညီတၢ်ရ့ဒိၣ်ဒီးတၢ်ဃူတၢ်ဖိးဒီး ပဃုကျဲဃုကပူၤန့ၣ်ဒီး တဘျီတခီၣ်န့ၣ် ကဲထီၣ်သးသုးမီၤစိရိၤသ့, သုးမီၤစိရိၤမ့ၢ်လီၤပှီၢ်န့ၣ်ဒီး ဘၣ်သ့ၣ်သ့ၣ်ပှၤကညီဖိန့ၣ်အိၣ်ဃူအိၣ်ဖိးသ့, ဒီးတၢ်ဝဲန့ၣ်ပှၤတနီၤဆိကမိၣ်ဝဲဒ်န့ၣ် ဒီးတနီၤနီၤန့ၣ်ဒီးမ့ၢ်လီၤ. ဒီးတၢ်ဝဲန့ၣ်ဒ်တကမၣ်ဘၣ်, 80 မျးကယၤဒ်မ့ၢ်သပှၢ်ကတၢၢ်လီၤ. ဘၣ်မနုၤလဲၣ်, ပတၢ်ဃူတၢ်ဖိးန့ၣ်လဲၤတန့ၢ်ဘၣ်. နာ်က့ကျဲလၢပကဒါလီၤဝဲန့ၣ် ပတဲပဒိၣ်တဖုလၢကအိၣ်ထီၣ်ဝဲန့ၣ်န့ၣ် ကဘၣ်မ့ၢ်ဝဲဒၣ်ပဒိၣ်လၢအိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲးလၢဖီၣ်လိာ်စုလၢထံဂုၤကီၢ်ဂၤမ့ၢ်ဂ့ၤ, အဃိန့ၣ်ဒီး ပပဒိၣ်ဒၣ်ဝဲကမၤဝဲဒၣ်ပှၤကညီတၢ်လၢလၢပှဲၤပှဲၤအိၣ်ဒီးအဘူးအလဲ, ပဘၣ်ဆိကမိၣ်တၢ်သ့ၣ်တဖၣ်န့ၣ်လီၤ. ပကိးလီၤသးပဒိၣ်ဒီး ပဘၣ်မၤတၢ်ဒ်သိးတၢ်ကရၢကရိတၢ်ဖံးတၢ်မၤဒီး ဘၣ်ဒိဝါဆါတကဲး. အဃိဒီးထံဖိကီၢ်ဖိကမျၢၢ်သူၣ်ဘီၣ်သးစၢ် ပအိၣ်လၢဟီၣ်ခိၣ်ဒီဘျၢၣ်ညါ ပဒိၣ်လၢအိၣ်ယံာ်ယံာ်ဖဲဖဲန့ၣ်န့ၣ် ဆဲးကျၢလိာ်ပသး ဒီးပကမၤဆူၣ်ထီၣ်ဒ်လဲၣ်. ဒီးပဒိၣ်တဖုန့ၣ်ဒီး ဒ်သိးပတဲတ့ၢ်လံ အဝဲသ့ၣ်လၢပကမၤဆူၣ်ထီၣ်ဘှီဆူၣ်ထီၣ် ပကဃ့ၢ်စၢၤဆူညါတၢ်ကီတၢ်ခဲမ့ၢ်အိၣ်ဘျီဒီး ဟီန့ၣ်ဒီး သုးမုၢ်သံၣ်ဘိသ့ၣ်တဖၣ်န့ၣ်က့ဒီး ပကပျးထီၣ်န့ၢ်က့ၤအီၤ ပဝဲ ပသူၣ်ဘီၣ်သးစၢ်သ့ၣ်တဖၣ်ကဘၣ်လၢခံန့ၣ်ဒီး ပကဘၣ်ပျးကျဲပျးကဖိန့ၣ်လီၤ. အဃိန့ၣ်ဒီး ပအိၣ်ဒီးခိၣ်နၢ် ကီၢ်သူလ့ၤပဒိၣ်ပပှၤခိၣ်နၢ်အိၣ်လၢထံချၢကီၢ်ချၢ အိၣ်လၢထံလီၢ်ကီၢ်ပူၤ, အဃိဒီးပဝဲသူၣ်ဘီၣ်သးစၢ်လၢအိၣ်တၢ်လီၢ်ပူၤလၢပသးအိၣ်မၤတၢ်သ့ၣ်တဖၣ်န့ၣ်န့ၣ် ပကတဲတ့ၢ်မးလၢပကဟဲလၢပှၤသးပှၢ်ကျါယၤအိၣ်, ဒီးပကလဲၤဃူဃူ, ဒီးပကတဲသကိး, ပာ်ဖှိၣ်မၤသကိး, ဒီးမ့ၢ်တၢ်ကီတၢ်ခဲမ့ၢ်အိၣ်ဟီန့ၣ်ဒီး ပကဘၣ်မၤတၢ်တမံၤမံၤလီၤ. ပအိၣ်ကအံၤ မံကအံၤဒ်တသ့ဘၣ် ပအဲၣ်ဒိးတဲန့ၣ်, နာ်က့တၢ်တမံၤဟီန့ၣ်ဒီး ပကဘၣ်ကျဲးစၢးတုၤလၢ ပန့ၢ်ထံၣ်လိာ်သးဒီးခိၣ်နၢ်တဲသကိးတၢ်, ပကဘၣ်မၤဒ်လဲၣ် ပကဘၣ်အီၣ်ဒ်လဲၣ်န့ၣ်ဒီး ပအဲၣ်ဒိးဃ့ကညးက့ၤ ကီၢ်သူလ့ၤသူၣ်ဘီၣ်သးစၢ်လၢအိၣ်လၢဟီၣ်ခိၣ်ဒီတဘ့ၣ်ညါ တၢ်ကတိၤလၢပခိၣ်ပနၢ်သူဝဲဒီး ပာ်ဝဲဒ်တၢ်ကတိၤလၢအတိၤပူၤဖျဲးန့ၣ်လီၤ. ပလိၣ်ဘၣ်ပှၤကူၣ်ဘၣ်ကူၣ်သ့ ပလိၣ်ပှၤသးစၢ်န့ၣ်ဒီး အန့ၣ်မ့ၢ်ဒၣ်တၢ်ကတိၤမုၢ်နာ်က့ဒီး တၢ်ကတိၤပှၤသူတ့ၢ်အီၤလၢပျၢၤဒီးပှၤသူ ပပှၤကညီဖိန့ၣ်သူတ့ၢ်ဝဲဒၣ် ဆီၣ်ထွဲတ့ၢ်ဝဲဒၣ်န့ၣ်လီၤ. တနီၤမ့ၢ်ဝဲလၢတၢ်မၤတၢ်ဟူးတၢ်ဂဲၤနီၢ်နီၢ်န့ၣ် လီၤဂာ်လၢတၢ်ဝဲန့ၣ်န့ၣ်အိၣ်ဒီးတမ့ၢ်ဘၣ်. တမ့ၢ်ထဲပှၤကညီဘၣ် တၢ်ဝဲန့ၣ်လၢဟီၣ်ခိၣ်ဒီတဘ့ၣ်ညါတၢ်ကတိၤဝဲန့ၣ် ပှၤသူဝဲ We need young generation. We need youth people. အခီပညီဒီး ပလိၣ်ဘၣ်ပှၤသးစၢ် ပလိၣ်ဘၣ်ပှၤသးစၢ်ခါဆူညါခိၣ်နၢ် တၢ်ဝဲန့ၣ်မ့ၢ်ဒၣ်ပှၤတဲဝဲန့ၣ်လီၤ. ပမ့ၢ်ကွၢ်လၢကီၢ်အမဲရကၤန့ၣ်နီၤ ပှၤသူၣ်ဘီၣ်သးစၢ်ထီၣ်ယွ့သးဒီဒူၣ်လၢကဲကီၢ်ခိၣ် ပှၤမၤတၢ်တၢ်သးပှၢ်ဒိၣ်န့ၣ်န့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ကတိၤတခါ လၢတၢ်သူအီၤ ဒီးတၢ်မၤဒီတဒၢတၢ်အိၣ်မူတၢ်န့ၣ်န့ၣ်လီၤ. အနီၢ်ကီၢ်န့ၣ်ဒီး တၢ်နီၢ်နီၢ်န့ၣ်ဟီန့ၣ်ဒီး အိၣ်ဒီးတၢ်ဆၢကတီၢ်ဒၣ်ဝဲတဆၢကတီၢ်တဆၢကတီၢ် ခဲလၢာ်ခဲဆ့. အဃိန့ၣ်န့ၣ် ပဝဲသူၣ်ဘီၣ်သးစၢ်လၢကီၢ်သူလ့ၤပူၤ ပမ့ၢ်အဲၣ်ဒိးထံၣ် တၢ်ဆီတလဲနီၢ်နီၢ်ဒီး ပကဘၣ်နုာ်လီၤဒီးပာ်ဖှိၣ်မၤသကိးဒီးကီၢ်သူလ့ၤပဒိၣ် အဝဲလၢအိၣ်ထံၣ်ဒီးယီၤယံၤတဖုဒီး ပကဆီၣ်ထွဲဒီးမၤဆူၣ်ထီၣ်ဒ်လဲၣ်. မ့မ့ၢ်ပကီၢ်သူလ့ၤဒီး လဲၤအိၣ် လဲၤထိၣ်ညၣ်ယိာ်ကျီၢ်ညၣ်ယိာ်ဟဲက့ၤဒီး ကွၢ်တၢ်ကစီၣ်ဘျါဘျါဒီး မွဲ ကွၢ်လၢနထံၣ်လၢနထံၣ်ဒီး မွဲဒ်အဝဲန့ၣ်ဒ်နမၤတၢ်တသ့နီတမံၤဘၣ်. အဃိဒီးပဝဲသူၣ်ဘီၣ်သးစၢ်သ့ၣ်တဖၣ် ပမ့ၢ်ပှၤရ့ဒိၣ်လၢပကမၤစၢၤက့ၤပဒိၣ်တဖု လၢကအိၣ်ဒီးတၢ်ဂံၢ်ဆူၣ်ဘါဆူၣ် ဒီးပဒိၣ်တဖုဒ် လၢကအိၣ်ဒီးအဘူးအလဲဒီးကမၤတၢ်ကရၢတၢ်ဃ့ၢ်ထီၣ်ဃ့ၢ်လီၤန့ၢ် စံၣ်န့ၢ်ယူၤန့ၢ် ထိန့ၢ်ကနိန့ၢ်ဟီဒီး နဝဲန့ၣ်ဒီးလိၣ်ဝဲဒၣ်ဒီးပဘၣ်ကွၢ်ဒံး ပမ့ၢ်ဘၣ်ဒိဒီးတၢ်ဆီတလဲပကဒိထီၣ် ဒီးပှၤသူၣ်က့သးပှၢ်နာ်က့ကွၢ် ပမ့ၢ်ဘၣ်ထံၣ်လၢ ပအိၣ်ဖဲတကျိးလၢၤဘၣ် တကျၢၤလၢၤဘၣ်န့ၣ်ဒီး ပမ့ၢ်ဘၣ်ဆီတလဲတမ့ၢ်လၢ ယၤကမၤန့ၢ်ထံကီၢ်တဂၤ နၤပှၤတဖုကမၤန့ၢ် မ့ၢ်ပပှၤကလုာ်ဒီတကလုာ်ညါ ပကဘၣ်မၤန့ၢ်ထံကီၢ်သကိးန့ၣ်လီၤ. ယမ့ၢ်မၤန့ၢ်ဒီး BGF မၤန့ၢ်လီၤ. DKBA မၤန့ၢ်လီၤ. ယမ့ၢ်မၤန့ၢ်ဒီး KNU မၤန့ၢ်လီၤ. KNU ကယဲၢ်ပှၤကညီ ပဂဲၤဆၢထၢၣ်ပကမၤလၢကီၢ်သူလ့ၤအဂီၢ် တမ့ၢ်လၢတၢ်ကရၢကရိအဂီၢ်ဘၣ်အဃိန့ၣ်ဒီး အဝဲပကဘၣ်ပာ်သးလဲၤလဲၤထီထီန့ၣ်ဒီး ပအဲၣ်ဒိးကတိၤသကိးတၢ်ဒီးထံကီၢ်ခိၣ်နၢ်လၢအဲၣ်ဒိးကီၢ်သူလ့ၤ ထံသဘျ့ကီၢ်သဘျ့သ့ၣ်တဖၣ်အံၤန့ၣ်လီၤ. အဃိန့ၣ်န့ၣ် ယဃ့ကညးဘၣ် တဲအီၤလၢခံကတၢၢ်တဘျီ ယဃ့ကညးဘၣ်ခိၣ်နၢ်သူၣ်ဘီၣ်သးစၢ်လၢကဘၣ်ကူၣ်သ့သ့ၣ်တဖၣ် ပကအိၣ်ဒီးတၢ်ရဲၣ်တၢ်ကျဲၤ လၢပ ကပာ်ဖှိၣ်ထီၣ်လိာ်သကိးပသး ဒီးပကမၤဂ့ၤထီၣ်သကိးကၢပဒိၣ်တဖုအံၤန့ၣ်န့ၣ် ဒ်သိးလၢပဃ့ၢ်ထီၣ်ဆူညါကန့ၢ်အဂီၢ်ကသ့အဂီၢ်န့ၣ်ဒီး ဒီးပတၢ်အိၣ်ဖျါလၢပှၤဟီၣ်ခိၣ်အမဲာ်သၣ် ကဆီတလဲကသ့အဂီၢ်န့ၣ်ဒီး အဝဲဒၣ်ပဘၣ်ပာ်ဃုာ်ဂီၢ်ဃုာ်ဝဲဒၣ်န့ၣ်လီၤ. ဒီးယကဟဲက့ၤတဲကဒါက့ၤတၢ်ဂ့ၢ်ဖဲတကဲးလၢ မဟါလၢယဖးထီၣ်ဝဲဒၣ်ကီၢ်သူလ့ၤတၢ်ဂ့ၢ်န့ၣ်ဒီး ယအဲၣ်ဒိးကတဲတၢ်ဘၣ်ထွဲတကဲးလၢပကပာ်ဃုာ်ဂီၢ်ဃုာ်လၢပှၤခိၣ်ပှၤနၢ်ကျါန့ၣ်ဒီး ခီလၢပကဆီတလဲဝဲဒၣ်တၢ်ဂ့ၢ်ဝဲန့ၣ်ဒီး နဘံၣ်လီၤမဲာ်ဆီတလဲအီၤညီညီတသ့ဘၣ်. ဒီးခိၣ်နၢ်နာ်က့ဒီး ဆီတလဲတသ့ဘၣ် တၢ်လၢဒ်သိးယတဲ Wikipedia န့ၣ်ဒီး တမ့ၢ်လၢအဝဲဟးပာ်လီၤရၤလီၤနါစိၤတၢ်သ့ဘၣ်. အိၣ်ဒီး policy တၢ်သိၣ်တၢ်သီဒီးပှၤသမံသမိးတၢ်လီၤတံၢ်လီၤဆဲး adjustment ကျါန့ၣ် အိၣ်လီၤတံၢ်လီၤဆဲး. အဃိန့ၣ်ဒီး ဒ်လဲၣ်ဂ့ၤ ဒ်လဲၣ်ဂ့ၤ ပပှၤကညီ အသူၣ်ဘီၣ်သးစၢ် ပမ့ၢ်တပာ်ဖှိၣ်ဃုာ်တၢ်ဒီးပှၤသးပှၢ်ဘၣ် မၤဆူၣ်ထီၣ်ပှၤသးပှၢ်သ့ၣ်တဖၣ်န့ၣ် လၢဟီၣ်ခိၣ်ဒီဘ့ၣ်အမဲာ်ညါ တၢ်ကွဲးလၢမါခါန့ၣ် ပှၤတနီၤတဲဝဲဒၣ်မ့ၢ်ဒၣ်ဒုၣ်ဒါ ပှၤလၢအကွၢ်ပှၤတမုာ် ပှၤလၢအမၤပှၤတမုာ် အမ့ၢ်လီၤ အမ့ၢ်ဝဲန့ၣ်န့ၣ် နာ်သက့န့ၣ်ဒီး တၢ်မ့ၢ်တၢ်တီနီၢ်နီၢ်န့ၣ်ဒီး ပှၤထံၣ်အဝဲန့ၣ်လီၤ ပတၢ်မၤဝဲန့ၣ် အတလဲၤတက့ၤနီတပူၤဘၣ် မ့မ့ၢ်တဲလၢတၢ်ကတိၤလၢခဲခဲအံၤန့ၣ် နာ်က့ဒီး ပတၢ်တိာ်တၢ်မုၢ်လၢ်လၢပတၢ်ဂဲၤလိာ်လၢတမ့ၢ်တၢ်ဝဲန့ၣ်ဘၣ်. ဟဲက့ၤတဲရှဲကဒီးလီၤ ဒ်သိးလၢပှၤကနၢ်ပၢၢ်ရှဲကဒီးလီၤ. ပမ့ၢ်တမၤဂ့ၤထီၣ်ဂ့ၤ ပဒိၣ်တဖုညါအံၤလၢအိၣ်ထီၣ်ဘၣ်န့ၣ်ဒီး နမၤနံၣ် 20, 30 ဒီးဒ်အံၤလီၤ. နဆီတလဲဝဲဒၣ် Wikipedia platform န့ၣ်တန့ၢ်နီတဘျီဘၣ်. လၢပကဆီတလဲကန့ၢ်အဂီၢ်န့ၣ်ဒီး ပှၤတနီၤအဲၣ်ဒိးခိးဝဲတုၤလၢပယီၤလီၤပှီၢ် တနီၤနီၤ ပအိၣ်လၢကီၢ်ပယီၤန့ၣ် ခိးကီၢ်ပယီၤလီၤပှီၢ်ကိးဂၤဒဲးလီၤ. အဃိန့ၣ်န့ၣ် တၢ်ဝဲတခါအံၤကြၢးလၢခိၣ်နၢ်သ့ၣ်တဖၣ် ဒီးပဝဲသူၣ်ဘီၣ်သးစၢ်သ့ၣ်တဖၣ်မ့ၢ်ပဘၣ်မၤဒ်လဲၣ်န့ၣ်ဒီး ပမ့ၢ်တလဲၤရ့ဒိၣ်သးဒီးခိၣ်နၢ်ဖု မၤသကိးဒီးခိၣ်နၢ်ဖုန့ၣ် ခိၣ်နၢ်ကျါန့ၣ်ကမၤဒ်အံၤလီၤ. ပဝဲပှၤသးပှၢ် ပှၤသးစၢ်ပထံၣ်ဒီးပမၤတၢ်တဘၣ်လီၤ ပဘၣ်ကွၢ်ဒ်အံၤလီၤ. အဃိဒီးကဲထီၣ်သးတသ့လၢၤဘၣ်. အဃိဒီးပကပာ်ဖှိၣ်ထီၣ်လိာ်သးဃူဃူဖိးဖိးဒီးထံၣ်ဒီးမၤတၢ်တၢၣ်ပီၣ်တၢၣ်ပီဒီး ပမ့ၢ်ဘၣ် မၤတၢ်လၢအသီဒီးမၤဆီတလဲက့ၤ platform တၢ်အိၣ်ဖျါထီၣ်လၢပှၤကဖးဝဲဘၣ် ပှၤကထံၣ်လီၤဆီဝဲန့ၣ်ဒီး ပကြၢးမၤအီၤန့ၣ်လီၤ. အဃိန့ၣ်ဒီး ပသးအိၣ်တဲဒုးသ့ၣ်ညါက့ၤ ပှၤသူၣ်ဘီၣ်သးစၢ်သ့ၣ်တဖၣ် ကီၢ်သူလ့ၤသးစၢ်ခဲလၢာ်ခဲဆ့ ဒီးတၢ်ကရၢကရိလၢ အဲၣ်ဒိး ထံၣ်ဒီးထံသဘျ့ကီၢ်သဘျ့သ့ၣ်တဖၣ်အံၤနီၤ ပကနုာ်လီၤပာ်ဖှိၣ်ဒီးဟ့ၣ်ဂံၢ်ဘါက့ၤ ကီၢ်သူလ့ၤပဒိၣ်တဖု နာ်က့ ကီၢ်သူလ့ၤပဒိၣ်တဖုဒီးပနၢ်ပၢၢ်တၢ်ဂံၢ်ဆံးဘါစၢ် တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘှီ တၢ်အိၣ်အမျိုးမျိုး ပအဲၣ်ဒိးတဲန့ၣ် ပနၢ်ပၢၢ်ဒီး ပတဲဘၣ်တၢ်ဒီးခိၣ်နၢ် အဃိန့ၣ်ဒီး ထဲတဲဒီးတၢ်ကီတၢ်ခဲန့ၣ် ပကနၣ်က့ၤ ပနၢ်ပၢၢ်က့ၤသ့လီၤ. အဃိန့ၣ်န့ၣ် တၢ်ဝဲအံၤဟီဒီး ပမ့ၢ်ကွၢ်က့ၤလၢ တၢ်ဖံးတၢ်မၤ average ခဲဒ်ကဲထီၣ်န့ၣ် တနံၣ်ခံနံၣ် နာ်က့တၢ်အိၣ်ဖျါလၢ platform လၢ Wikipedia န့ၣ်ဒီး အအိၣ်ဖှိၣ်ပနၢ်ဟူလၢခိၣ်နၢ်ကအိၣ်ဖှိၣ် နာ်က့နမၤဘၣ်တသ့ဘၣ် တၢ်သ့ၣ်တဖၣ်န့ၣ် နမၤလီၤမၢ်တန့ၢ်ဘၣ်. နမ့ၢ်မၤလီၤမၢ်န့ၣ် နကဘၣ် proof လီၤတံၢ်လီၤဆဲး. အဃိန့ၣ်န့ၣ် ယအဲၣ်ဒိးလၢ ပဝဲသူၣ်ဘီၣ်သးစၢ်သ့ၣ်တဖၣ် လၢပမၤလီၤမၢ်တၢ်ဝဲကန့ၢ်အဂီၢ်န့ၣ်န့ၣ် ကီၢ်သူလ့ၤ KTLG ကီၢ်သူလ့ၤ government ဝဲလိၣ်ဘၣ်နးနးပှၤပှၤ နးနးပှၤပှၤလိၣ်ဘၣ်ဝံၤလံ နးနးပှၤပဘၣ်ဟံးထီၣ်မူဒီး ပကဘၣ်မၤဃူဃူဖိးဖိးန့ၣ်လီၤ. အဃိန့ၣ်ဒီး အဝဲအံၤမ့ၢ်တၢ်လၢယအဲၣ်ဒိးကွဲမုာ်ဒီးဒုးသ့ၣ်ညါက့ၤ ကညီဖိလၢဟီၣ်ခိၣ်ဒီတဖျၢၣ်ညါ မ့မ့ၢ်ပမ့ၢ်အိၣ်ဒၣ်ဒ်အံၤဒီး ဆီလံၣ်ဆီခံ တကိးဃီန့ၣ်တၢ်ပတဲသ့လီၤ. တၢ်လီၤတံၢ်လီၤဆဲးတအိၣ်ဘၣ်. အဃိဒီးယအဲၣ်ဒိးကတိၤသကိးတၢ်ဒီး သူၣ်ဘီၣ်သးစၢ် သူၣ်က့သးပှၢ်ခိၣ်နၢ်သ့ၣ်တဖၣ် ပကပာ်သးလဲၢ်လဲၢ် လၢတၢ်ဖံးတၢ်မၤလၢပကမၤအီၤခါဆူညါ အဝဲလၢအအိၣ်ဒီးအဂၤလၢလီၤတံၢ်လီၤဆဲးန့ၣ်ဒီး ပအဲၣ်ဒိးတဲလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. အဃိန့ၣ်ဒီး တၢ်ဂ့ၢ်လၢခံကတၢၢ်တခါ တၢ်ဂ့ၢ်လၢခံကတၢၢ်တခါန့ၣ်န့ၣ် ပအဲၣ်ဒိးဒုးသ့ၣ်ညါက့ၤဝဲဒၣ် ပကမျၢၢ်ထံဖိကီၢ်ဖိ ဘၣ်ဃးဝဲဒၣ်ဒီး တၢ်ဂ့ၢ်လၢ ပပှၤကလုာ် လၢတၢ်ဒိတၢ်ဂီၤတခါန့ၣ်န့ၣ် မ့မ့ၢ်လၢပသုးက့ပူၤဒီး ပှၤလီၤဒီးပှၤဒိခုသုးဝဲလၢ တၢ်သ့ၣ်ညါနၢ်ပၢၢ်တၢ်ခုသုးခုလံၤအိၣ် အဝဲန့ၣ်ဒီး ဒ်သိးလၢ KNU ဒ်သိး NUG သ့ၣ်ညါမ့ၢ်ဂ့ၤ အဃိဒီးဘၣ်မၤဝဲသ့သ့ဘၣ်ဘၣ်အိၣ်လၢတၢ်ကိးပူၤ အဃိဒီးပဝဲလၢအိၣ်လၢကီၢ်ချၢတဖၣ်လၢပရၤလီၤပၠးဒီး ကၠီၣ်ညၣ်လီၤပၠးဒီး တပျံၤဘၣ် ဒိဟီ အဝဲန့ၣ်န့ၣ် ပမ့ၢ်ဒၣ်တၢ်ပာ်ဖှိၣ်ထီၣ်သးတၢ်ပနီၣ်လၢခံကတၢၢ်လီၤန့ၣ်ဒီး ယတဲန့ၣ်လီၤ. သုတဘၣ်ဆိကမိၣ်လၢ KTLA ကမၤန့ၢ်သုထံကမၤန့ၢ်သုကီၢ်န့ၣ် သုတဘၣ်ဆိကမိၣ်တဂ့ၤ. သုကဆိကမိၣ်ထဲဖုဘီကမၤန့ၢ်သုထံမၤန့ၢ်ကီၢ်န့ၣ်ဆိကမိၣ်တဂ့ၤ. သုတဘၣ်ဆိကမိၣ်ထဲ KNU ကမၤန့ၢ်သုထံမၤန့ၢ်ကီၢ်န့ၣ်ဆိကမိၣ်တဂ့ၤ. ကီၢ်သူလ့ၤန့ၣ်မ့ၢ်တၢ်ပှၤကိးနီၢ်ဂၤဒဲးဒီး ပှၤကိးဂၤဒဲးကဘၣ်မၤတၢ်န့ၣ်လီၤန့ၣ်ဒီး အဝဲန့ၣ်မ့ၢ်တၢ်လၢ ပကဘၣ်ပာ်ဃုာ်ဂီၢ်ဃုာ် နာ်က့ဒီးတၢ်ကရၢကရိကအိၣ်လၢကဂဲၤဆၢထၢၣ်လၢအဘၣ်တနီၤ တဘၣ်တနီၤ ဆူၣ်တနီၤ တဆူၣ်တနီၤ စၢ်တနီၤ တစၢ်တနီၤ ကအိၣ်အမျိုးမျိုးလီၤ. အဃိဒီးကွၢ်ထံသမံသမိးက့ၤတၢ်အိၣ် ဟဲလၢဟဲအိၣ်ထီၣ်လၢကီၢ်သူလ့ၤအပူၤ တၢ်ကရၢကရိအါမး လၢအကျါတဖုဒီးကိးလီၤသးလၢပဒိၣ်ဝဲန့ၣ်ဒီး ပမ့ၢ်ဟ့ၣ်ဂံၢ်ဘါဒီးတၢ်သူၣ်ဆူၣ်သးဆူၣ်ဒီးသူၣ်ဘီၣ်သးစၢ်မ့ၢ်နုာ်လီၤဒီးဆီၣ်သခူဒီးသကိး ဟ့ၣ်ဂံၢ်ဘါသကိးဒီး ပဆိကမိၣ်သးလဲၤဝဲကန့ၢ် လီၤ လဲၤဝဲမ့ၢ်တန့ၢ်ဘၣ် မ့ၢ်တတူၢ်လိာ်ဘၣ် မ့ၢ်တမၤဟီဒီး ကိးန့ၣ်ဒီး ဟီၣ်ခိၣ်ဒီဘ့ၣ် ကမျၢၢ်သူၣ်ဘီၣ်သးစၢ်ထံဖိကီၢ်ဖိကမျၢၢ်သ့ၣ်တဖၣ် သုကကွၢ် သုကကွၢ် ပဝဲဒၣ်ပတၢ်မုၢ်လၢ်အိၣ် ပတၢ်မံမီၢ်အိၣ် ပပှဲၤ တချုးဒံးလၢပခီဂာ်နံၣ် 40, 50 ဘၣ်ဒီး တၢ်မိၣ်မၤသးလၢပစိၤဆၢထၢၣ်ခဲလီၤ. မ့ၢ်ဘၣ်က့ၤ ဖီထီၣ်မ့ၤဘျီ ဖီဖီဖီမ့ၤဘျီ ဟဲကဲထီၣ် ပှၤသ့ခွါ သ့သ့ခွါဘျီ ဟဲကဲထီၣ်ပှၤဟဲပာ်လီၤမ့ၤ ဘၣ်က့ၤမၤထီၣ်လၢန့ၣ်တဘျီဒီး တုၤလၢအီၣ်ဘၣ်မ့ၤဒီး ယဆိကမိၣ်သး အနံၣ် 60 ဘျဲၣ်ကဒီးလီၤ ခိၣ်ဝါမ့ၢ်ပိာ်လီၤ မၤတပ့ၤလၢၤဘၣ်. အဃိန့ၣ် တဟါညါဒီး ယအဲၣ်ဒိးတဲဒီးဒုးသ့ၣ်ညါဘၣ်က့ၤ ထံဖိကီၢ်ဖိ ထံဖိသကိးဖိ မိၢ်ပၢ်သရၣ်သမါခဲလၢာ်ခဲဆ့ ပကဟ့ၣ်ဂံၢ်ဘါသကိးကီၢ်သူလ့ၤတဖုဒ်သိးလၢ အသးဆူၣ်ဒီးပာ်ဖျါထီၣ်သးလၢကလဲၤထံသဘျ့ကီၢ်သဘျ့ ကလဲၤထံသဘျ့ကီၢ်သဘျ့ ကီၢ်သူလ့ၤ independent မ့ၢ်တၢ်လၢပပှၤကညီအကျါလီၤ. လၢ international platform န့ၣ် အတဖျါထီၣ်နီတခါဘၣ် ပအဲၣ်ဒိးတဲန့ၣ် နာ်က့ဒီးလဲၤတတုၤဒံးဘၣ်မး ခီဖျိန့ၣ် ပအဲၣ်ဒိးတဲလဲၤတတုၤဒံးဘၣ်. နာ်က့ဒီးလၢပလဲၤကတုၤဒၣ်ဝဲန့ၣ် ဒ်တမ့ၢ်ကျဲအကီအခဲဒိၣ်မးလၢကထုးဝဲဒၣ် 4 နံၣ် 5 နံၣ်ဘၣ်. နဝဲန့ၣ်ပအဲၣ်ဒိးတဲဒ်န့ၣ်, အဃိန့ၣ်ဒီး ပကဘၣ်ပာ်ဃုာ်ဂီၢ်ဃုာ်ပှၤသးပှၢ်သ့ၣ်တဖၣ်ဒီး ကြၢးဆိကမိၣ်တၢ်ဂ့ၢ်ဝဲအံၤဒီး ဃုသမံသမိးထံၣ်ပှၤသူၣ်ဘီၣ်သးစၢ်သ့ၣ်တဖၣ် လၢသးအိၣ်သူၣ်ထီၣ်ထံကီၢ်နီၢ်နီၢ်သ့ၣ်တဖၣ်န့ၣ်ဒီး ကြၢးပာ်ဖှိၣ်မၤသကိးတၢ်သ့န့ၣ်လီၤ. အဃိန့ၣ်ဒီး ယအဲၣ်ဒိးတဲဂ့ၢ်လၢခံကတၢၢ်န့ၣ်လီၤ. တၢ်ကတိၤအါကျါဒီးတၢ်ကမၣ်တစှၤဘၣ်. ဒီးတၢ်ကလၢအကမၣ်သ့ၣ်တဖၣ်ဒီး ပကြၢးဘှီဘၣ်သကိးဒီးတၢ်လၢအဘၣ်သ့ၣ်တဖၣ် ပကြၢးမၤသကိးန့ၣ်လီၤ. အဃိဒီးဆၢဂ့ၤဆၢဝါလိာ်က့ၤသးလၢခံကတၢၢ် အိၣ်မူပူၤဖျဲးဒီးမဲာ်သၢဘ့ၣ်က့ၢ်ဂီၤခဲလၢာ်ခဲဆ့န့ၣ်ဒီး မ့ၢ်ယတၢ်ဆၢဂ့ၤလိာ်သးလၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. လၢခံကတၢၢ်ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ်, ပဝဲဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢ ဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.